ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ဟဲထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤနီၤ, လါ July 4 သီ 2022 ဒ်ညီနုၢ်အသိးလီၤနီၤ, တၢ်ကစီၣ်ခိၣ်တီအမဲာ်ညါန့ၣ်နီၤ, Russia ဒီး Ukraine တၢ်ကစီၣ် update သးလၢ 4 သီ 7 လါ 2022 လီၤ. ဒီးတၢ်ကစီၣ် original link လၢယကွၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူ description အဖီလာ်ဖဲန့ၣ်, ဒီးသုလဲၤဝဲဒၣ်သ့န့ၣ်လီၤ. ဒီးပကကျီန့ၢ်ဝဲဒၣ်တၢ်ဂီၤမူအဂၤဒၣ်ဒ်ညီနုၢ်အသိးဒီး ပကဒုးနဲၣ်ဝဲဒၣ် ဒီပုၢ်ဝဲၢ်န့ၣ်လီၤ. ယကလဲၤဃုဝဲဒၣ်တၢ်ဂီၤမူတဘိနီၤ, ဒီပုၢ်ဝဲၢ်ခီဒံး, ယက share ဝဲဒၣ် video တဘိ ယဃုတၢ်ဂီၤမူတဘိ ဝံသးစူၤအိၣ်ခိးယၤတကၠိဖိလီၤပ့ၤ, ဟဲဖျါထီၣ်လံ, ဟဲဖျါထီၣ်လံ. အနီၢ်ကီၢ်န့ၣ် ယဘၣ်အိၣ်ကတီၤသးနီၤ, ဒီပုၢ်ဝဲၢ်န့ၣ် ခီဖျိသးလၢယမၤတၢ်ကရီကဒးတစဲးဖိအဃိန့ၣ်ဒီး အဝဲဒၣ်အိၣ်ဖဲအံၤ ကွၢ်ဝဲဒၣ်ဟီၣ်ခိၣ်ဂီၤလၢတၢ်ဒုးကဲထီၣ်သးလၢ Russia ဒီး Ukraine ဟီၣ်ခိၣ်ဂီၤ ပံၤပိာ်ပာ်တလီၤဆီဒီး အဝဲတတူၢ်စရီညၣ်လံၣ်စရီ ဝဲကွၢ်စၢ်ကွၢ်န့ၣ်နီၤ, အန့ၣ်န့ၣ် တၢ်လီၢ်တၢ်ကျဲလၢ shopping mall သ့ၣ်မနုၤသ့ၣ်န့ၣ် ကွၢ်လၢမၤဟးဂူာ်ဟးဂီၤတၢ် အဝဲဒၣ်ဒီပုၢ်ဝဲၢ်နီၤ, တၢ်ကစီၣ်န့ၣ်တနံၤညါအံၤန့ၣ် အဝဲဒၣ် ယကနၣ်ဒီးယကွၢ်ကွၢ်ဒီးတၢ်ဂီၤမူလၢ အဝဲဒၣ်ထံဂုၤကီၢ်ဂၤတၢ်ကစီၣ် အဝဲဒၣ်ပကတဲလၢရၤလီၤဝဲဒၣ်နီၤ, ယတဲဝဲဒၣ် Russia Ukraine အတၢ်ကစီၣ်နီၤ, ယကနၣ်ကနၣ်ဒီးယကွၢ်ဒီးတၢ်ဟးဂူာ်ဟးဂီၤဘျီ ယကနၣ်ဒီးထံလီၢ်ကီၢ်ပူၤတၢ်မၤအသးတၢ်ဒုးတၢ်ယၤ, ယကနၣ်ယံာ်ယံာ်လၢသးတၢ်ဆါကအီၣ်ယၤဝဲဒၣ်တခါ ပှၤကနၣ်တၢ်ကျါန့ၣ်မ့ၢ် အတဆိကမိၣ်တၢ်က့နီၤ, ဒ်သိးယၤနာ်က့ပှၢ် ယတဲတၢ်ကစီၣ်တခါလၢထံလီၢ်ကီၢ်ပူၤလီၤ ယဆဲးနုာ်ဟီဒီး အါထီၣ်ဒီးအသီတဘ့ၣ်လၢကညီ news တဘ့ၣ်န့ၣ်နီၤ, ဘၣ်ဒီးလၢပၣ်ဃးလၢထံလီၢ်ကီၢ်ပူၤတၢ်ဟူးတၢ်ဂဲၤဒီးတၢ်ဒုးတၢ်ယၤမနုၤအ့ဒီး ကွၢ်ဒီး တဲက့ၤတသ့လၢၤဘၣ်နီၤ, ဘၣ်ဒိဘၣ်ထံးသံပှၢ်သ့ၣ်တဖၣ်န့ၣ် ယဂၤယတဲတဲက့ၤတၢ်ကစီၣ်ယံာ်လၢယကဘၣ်ထီၣ်တၢ်ဆါဟံၣ်အီၤတၢ်အံၤနီၤ, နာ်က့ဒီးမၤတဘၣ်ဘၣ် ပဘၣ်တဲန့ၢ်လီၤပသးလီၤ ပတဲညီနုၢ်လံနီၤ. တနံၤညါအံၤန့ၣ် ဒီပုၢ်ဝဲၢ် အကဲဝဲဒၣ်လၢခီပညီ အဝဲဒၣ် Russia န့ၣ်နီၤ မၤန့ၢ်ဝဲဒၣ်ဝ့ၢ်လံၡံၡါနီၤ လၢမုၢ်ထီၣ်တကပၤ Donbas တၢ်လီၢ်န့ၣ်နီၤ, မဟါကအု ဒ်သိးယတဲဝဲဒၣ်ကစီၣ်ပိာ်ထွဲနီၤ, အလဲၤထီၣ်တုၤဝဲဒၣ်လၢတၢ်ခၢၣ်သးလၢ Ukraine ဂုၤခံနီၤ, လဲၤထီၣ်အိၣ်ဒီးဝ့ၢ်အသီတဖျၢၣ် လၢကလဲၤဒီသဒၢကဒီးဝ့ၢ်အသီတဖျၢၣ် ဒ်သိးပတဲန့ၣ်နီၤ, Russia န့ၣ် အဝဲဒၣ်အိၣ်ဒီးအတၢ်ရဲၣ်တၢ်ကျဲၤလၢ ပကတဲလဲၣ် ကထီၣ်ဝဲဒၣ်ဝ့ၢ်တဖျၢၣ်တဖျၢၣ်အဃိန့ၣ်နီၤ, အဝဲသ့ၣ်ဂုၤခံလဲၤအိၣ်ဒီသဒၢဒီးဝ့ၢ်သီတဖျၢၣ်နီၤ, မဟါကအုဒုတန့ၢ်ဘၣ် ဘၣ်ဆၣ်သနာ်က့တနံၤညါဒုန့ၣ် 100% န့ၣ်နီၤ, Russia န့ၣ် မၤန့ၢ်ဝဲဒၣ်ဝ့ၢ်လံၡံၡါတဖျၢၣ်န့ၣ်လံနီၤ, ဒီးဖဲန့ၣ်န့ၣ် Putin န့ၣ် အဝဲသူၣ်ခုသးခုဒိၣ်မးနီၤ, နံၤကမှံကမှံ ဒီးဘိးဘၣ်ရၤလီၤဝဲဒၣ် လၢ Russia အဂီၢ်ဒီးမ့ၢ်ဝဲတၢ်မၤနၢၤန့ၣ်နီၤ, မ့မ့ၢ်လၢ Russia အဂီၢ်ဒီးကမ့ၢ်ဝဲတၢ်မၤနၢၤဒီးအသးခု ဒီးပျဲဘၣ်ဝဲဒၣ်မုၢ်ထီၣ်တကပၤဒ်သိးပတဲပှၤ Russia သွံၣ်လၢအအိၣ်ဝဲဒၣ်လၢ Ukraine ကီၢ်ပူၤ Ukraine တၢ်ပၢဖီလာ်တမုာ်ဘၣ်တရၢန့ၣ်, ဒီးအဝဲဒၣ်ဝ့ၢ်တဖျၢၣ်အံၤ တၢ်လၢဝ့ၢ်လံၡံၡါတဖျၢၣ်န့ၣ်နီၤ, အဝဲဒၣ်ပှၤထံဖိကီၢ်ဖိအိၣ်ဝဲဒၣ်ခဲလၢာ်ခဲဆ့န့ၣ် 620,000 ဂၤညါန့ၣ်လီၤ. ဒီပုၢ်ဝဲၢ်နီၤ, 620,000 ဂၤန့ၣ်လီၤ. ဒီးမ့ၢ်ဝဲဒၣ်ဝ့ၢ်တဖျၢၣ်လၢအဝဲဒၣ်စံးဘှါယၤကွဲး ပှၤထုးထီၣ်ဝဲဒၣ်တိၢ် ထုးထီၣ်ဝဲဒၣ်ထး ထုးထီၣ်ဝဲဒၣ်ပှာ်သ့ၣ်တဖၣ်န့ၣ်အါမး, ဒီးအဃိသတးန့ၣ်ဒီး အဝဲဒၣ် Putin န့ၣ် လီၤကီဝဲစ့ၢ်ကီး ဒ်သိးပတဲတၢ်လၢမုၢ်ထီၣ်တကပၤန့ၣ် အဝဲဒၣ်အါတက့ၢ်မ့ၢ်ဝဲဒၣ် စံးဘှါယၤအကျိၤအကျဲလၢ Putin လီၤကီဝဲအဃိသတးန့ၣ် ဒီးပျဲဝဲဒၣ်ပှၤဝ့ၢ်တဖျၢၣ်လံၡံၡါန့ၣ်နီၤ, နီၢ်ကစၢ်တၢ်ပၢလီၤသးနီၤ, Russia အသွံၣ်လၢအအိၣ်ဝဲဒၣ်ဖဲန့ၣ်တရၢန့ၣ်နီၤ, သူၣ်ခုသးခုနီၤ, အဝဲဒၣ်ဖီမညီ Putin မၤစၢၤအီၤယဲန့ၣ်နီၤ, ဒီးမ့ၢ်ကွၢ်က့ၤလၢ Ukraine တကပၤဒီး Ukraine Zelenskyy နီၤ, တဲဝဲဒၣ်လၢဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, ပကက့ၤထီၣ်ကဒါက့ၤဝဲဒၣ် ပကတဲလဲၣ် ပကက့ၤထီၣ်ကဒါက့ၤဝဲဒၣ်ပတၢ်လီၢ်တၢ်ကျဲသ့ၣ်တဖၣ်န့ၣ် လၢဝ့ၢ်လံၡံၡါတဖျၢၣ်အံၤလၢအန့ၣ်လီၤ. ဒီးမ့ၢ်အကန့ၢ်ယံာ်ယံာ်မီၢ်ဒီး တသ့ၣ်ညါဘၣ်ဘၣ်ယၤ အဝဲဒၣ် 25% န့ၣ် ဖးအါညါနီၤ, မုၢ်ထီၣ်တကပၤန့ၣ် ဒီတက့ၢ်န့ၣ် လၢကၠီပျီန့ၣ် အဝဲဒၣ်ကဲထီၣ် Russia တၢ်န့ၣ် ကက့ၤထီၣ်ဝဲဒ်တသ့ၣ်ညါလၢၤဘၣ်နီၤ. နာ်က့ဒီးဒ်သိးပတဲနီၤ ကဘၣ်တဲဟ့ၣ်ဂံၢ်ဘါက့ၤအထံဖိကီၢ်ဖိဒီးအသုးသ့ၣ်ဒ်နီၤ, တဲဝဲဒၣ်လၢပကက့ၤထီၣ်ကဒါက့ၤန့ၣ်လီၤ. ဒီးပလိၣ်ဘၣ်ဝဲဒၣ်တၢ်စုတၢ်ကဝဲၤ, ပလိၣ်ဘၣ်ဝဲဒၣ်တၢ်စုတၢ်ကဝဲၤလၢပတီၢ်ထီ ဟဲမ့ၢ်ချ့က့ၤအတၢ်စုတၢ်ကဝဲၤ ပှၤဆှၢဒၣ် ပှၤတဲပှၤကဆှၢ ပှၤကဆှၢ ပှၤကဆှၢဝဲဒီး ပှၤထီၣ်ဝ့ၢ်န့ၣ်ဖျၢၣ်ဖျၢၣ်ဒီးနီၤ, တၢ်စုတၢ်ကဝဲၤလၢဒိၣ်ထီၣ်သ့ၣ်တဖၣ်န့ၣ်မ့ၢ်နီၤ. ဘျီဒီးပှၤထီၣ်ဝ့ၢ်န့ၣ် ခံဖျၢၣ်သၢဖျၢၣ်မး ဟဲတုၤဃီၤကျိဖးဒိၣ်တခိၣ်ခံခိၣ်န့ၣ် အတၢ် delay သးကဲန့ၣ်တနီၤယဲအဃိနီၤ အတၢ်နီၣ်ထီၣ်ယဲမ့ၢ်နီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ, ပမ့ၢ်တဲအလိၤ တမ့ၢ်တၢ်ကစီၣ်လၢမုာ်ဘၣ်န့ၣ်က့ Putin န့ၣ် နံၤကမှံ Putin သးခုဝဲဒိၣ်မး ပာ်ဖျါဝဲဒၣ်မ့ၢ်တၢ်မၤနၢၤနီၤ, မုၢ်ထီၣ်တကပၤန့ၢ်ဝဲဒၣ် ဘၣ်ဆၣ်သနာ်က့နီၤ ဝ့ၢ်အိၣ်ဒံးခံဖျၢၣ်ဒံးနီၤ, ကိးဝဲဒၣ်ဝ့ၢ်မံၤဒ်လဲၣ်န့ၣ် ယတနီၣ်ဘၣ်လၢၤဘၣ် ဒီပုၢ်ဝဲၢ် မၤတၢ်ကျိၤကျါန့ၣ် ယကိးကီဒိၣ်မး, အဝဲဒၣ် ဝ့ၢ်ခံဖျၢၣ်လၢ Ukraine အကီၢ်ပူၤလၢအဘူးဒီးဝ့ၢ်လံၡံၡါဖဲန့ၣ်နီၤ အိၣ်ဒံးခံဖျၢၣ်ဒံးလၢကထီၣ်ကဒီးဝဲ ဒီးပတဲန့ၣ်လီၤ. Russia န့ၣ် အဝဲဒၣ်တချုးလၢအကထီၣ်သ့ဝဲဒၣ်ဝ့ၢ်တဖျၢၣ်တဖျၢၣ်န့ၣ် အဝဲခးလီၤဆိဝဲဒၣ် ခးကၠိဆိဝဲဒၣ်လၢကဘီယူၤဒီးကျိဖးဒိၣ် ဒ်သိးလၢကခးလီၤပှီၤဆိဝဲဒၣ်နီၤ ပှၤကခးစံၣ်ဆိဝဲဒၣ် ပှၤသူၣ်ပှၤသံၣ် ပှၤဒူဖိတဝီဖိသ့ၣ်တဖၣ်န့ၣ် အဃိန့ၣ်နီၤ အဝဲခးဆိဝဲဒၣ်ဝံၤမးဒီးလဲၤထီၣ်သ့ဝဲဒၣ်လီၢ်ခံလီၤနီၤ အဝဲဟံးဝဲအ background လၢ ပှၤလီၢ်ခံန့ၣ် ခးကၠိန့ၣ် ခးကၠိကီန့ၣ်လီၤ အဝဲပှၤတရၢလၢ လဲၤထီၣ်တၢ်မဲာ်ညါ ဖျၢၣ်တရၢလၢန့ၣ် ထီၣ်သ့န့ၢ်တၢ်လီၤနီၤ မၤဝဲဒၣ်ဒ်န့ၣ် ဒီးမ့ၢ်တဲလိၤလိၤဒီးအမ့ၢ်နီၤ အကဲဝဲဒၣ်လၢ ကွၢ်လၢတၢ်စုတၢ်ကဝဲၤအဂံၢ်အဘါဖီခိၣ်န့ၣ် ဒုးတၢ်မုၢ်လၢ်တအိၣ်ဒိၣ်ဒိၣ်ဘၣ် မ့ၢ်ဒ်သိးလၢ Ukraine အပိစၢ်န့ၣ်နီၤ ဘၣ်ဆၣ်နကွၢ်မ့ၢ်ပှၤထီၣ်ဝံၤဘျဲၣ်ဘျဲၣ်ဘျဲၣ်တၢ် ကကၠီလိာ်ဃီဒီးနီၤ မုၢ်ထီၣ်တကပၤန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ ဒီးအဝဲ တၢ်ကစီၣ်အဂၤတခါလၢ Belarus ဒီး Ukraine နီၤ ဒီပုၢ်ဝဲၢ် Belarus အကီၢ်ခိၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢနီၤ တၢ်ကစီၣ်သန့ပာ်ဖျါဝဲဒၣ်လၢ Belarus တဲဝဲဒၣ်နီၤ အဃ့က့ၤဝဲဒၣ် nuclear လၢတၢ်ကဟဲက့ၤ ဆီလီၤကဒါက့ၤဝဲဒၣ် nuclear လၢအကီၢ်ပူၤ လၢအပူၤကွံာ်တ Soviet လီၤပှီၤဝံၤ အလီၢ်ခံန့ၣ်နီၤ အဝဲဒၣ်အဝဲသ့ၣ်အိၣ်ဒီးအတၢ်အၢၣ်လီၤတၢ်အီလီၤလၢကီၢ်သ့ၣ်တဖၣ်န့ၣ် တဘၣ်ပာ်ဝဲဒၣ် nuclear လၢအကီၢ်ပူၤလၢၤဘၣ်နီၤ ကဘၣ် cancel ကဘၣ်ဖျိးကွံာ်ဝဲနီၤ ဖဲန့ၣ်ဝံၤအလီၢ်ခံဒီးဖျိးဖျိးဖျိးဝဲနီၤ ကီၢ်တဘ့ၣ်ဘ့ၣ်ဒ်သိး Ukraine န့ၣ် လၢညါအ nuclear အိၣ်နီၤ Belarus န့ၣ် လၢညါအဝဲသ့ၣ်တၢ်အိၣ်လီၤ ဘၣ်ဆၣ်နာ်က့ခီဖျိသးလၢတၢ်အၢၣ်လီၤအီလီၤတၢ်ဒုးဝံၤလီၢ်ခံဖဲ Soviet န့ၣ် ဒီးအဝဲဒၣ် ဖျိးဝဲဒၣ် nuclear သ့ၣ်တဖၣ်န့ၣ် ဘၣ်ဆၣ်နာ်က့ဟဲန့ၣ်က့ၤတြီတြီလီၤ ဒီပုၢ်ဝဲၢ် တၢ်ဒုးန့ၣ် ကထံၣ်ခံနံၣ်သၢနံၣ်ညါနီၤ အဝဲဒၣ်ပတဲလၢကကဲထီၣ်ဝဲဒၣ်တၢ်ဒုးသၢဘျီဘျီတသ့ဘၣ်န့ၣ် ပတဲတသ့ဘၣ်တၢ်တခါအံၤနီၤ ဘၣ်မနုၤဃိလဲၣ် ပှၤအါဂၤအိၣ်ကတီၤထီၣ်သးလံခဲန့ၣ် အဝဲဒၣ်တၢ်ဒ်အံၤန့ၣ် တအိၣ်လၢၤဘၣ်ဖးယံာ်လံ ပမ့ၢ်တဲန့ၣ်နီၤ ဟဲက့ၤအိၣ်ကတီၤဒါက့ၤအဃိလၢကထံၣ်ဒၣ်ထါ ယံာ်ယံာ်ဒီးကကဲထီၣ်သးသ့သ့လၢတၢ်ဒုးဟီၣ်ခိၣ်သၢဘျီတဘျီ ဒီးဖဲန့ၣ် Belarus န့ၣ် က့ၤဃ့ဆီလီၤက့ၤဝဲဒၣ် nuclear လၢအကီၢ်ပူၤဒီး Russia န့ၣ်နီၤ Russia န့ၣ် ကမၤစၢၤ Russia ကဟ့ၣ်ဂံၢ်ဘါဒီးကလဲၤဆီလီၤစၢၤန့ၢ်ဝဲဒၣ် nuclear နီၤ အနၢ်ကၠိဒီး နဆိကမိၣ်စ့ၢ်ကီးအဝဲဒၣ် Putin န့ၣ် အပူၤကွံာ်န့ၣ် နကွၢ်အတဲဝဲဒၣ်လၢ Ukraine န့ၣ်မ့ၢ်နီၤ အတဲဝဲဒၣ် Ukraine န့ၣ်လၢမ့ၢ်ဖျိးကွံာ်ဝဲဒၣ်အ nuclear သ့ၣ်တဖၣ်န့ၣ်မ့ၢ်နီၤ မ့ၢ်တဆီလီၤ nuclear ကီၢ်ပူၤန့ၣ် အတလဲၤမၤၡိးဝဲလၢၤဘၣ် အတလဲၤမၤတံာ်တာ်အီၤဘၣ်နီၤ ဖဲန့ၣ် ဝဲဒၣ် nuclear လၢ Ukraine ကီၢ်ပူၤန့ၣ် ထုးထီၣ်ဝဲကၠီၣ်နီၤ အဝဲဒၣ်တဆီလီၤ nuclear သ့ၣ်တရၢန့ၣ် အတမၤဝဲဒၣ်လၢၤဘၣ်နီၤ ဒီးမၤမၤမၤလၢဝဲလၢခဲခဲ အဝဲဟဲက့ၤလဲၤမၤၡိးတပှၤညီ တမၤလၢပှဲၤတၢ်အၢၣ်လီၤဘၣ်နီၤ ဒီးခဲခဲ Belarus န့ၣ် အဝဲက့ၤဃ့က့ၤအဝဲဒၣ် nuclear ခီဖျိသးလၢအိၣ်ဘၣ်လၢတၢ်ဘၣ်ယိၣ်တၢ်ဘၣ်ပျံၤတၢ်ဘၣ်ဖုး ဒီးအဝဲဒၣ် Russia ကမၤစၢၤနီၤ အဝဲဒၣ် Belarus အကီၢ်ခိၣ် အဝဲဒၣ် Lukashenko နီၤ တဲဝဲဒၣ်လၢခီပညီ အပူၤကွံာ်န့ၣ် တဲဝဲဒၣ် Ukraine န့ၣ် ခးဃီၤဝဲဒၣ်ကျိဖးဒိၣ်ခံဖျၢၣ်လၢအကီၢ်ပူၤမ့ၢ်နီၤ တဲဝဲဒၣ်ခီဖျိသးလၢအဝဲသ့ၣ်နာ်က့ဒီး တၢ်စုတၢ်ကဝဲၤလၢခးကၠိဝဲဒၣ် radar မ့ၢ်နီၤ ခးပိၢ်ဖးဆိဝဲဒၣ်အိၣ်အဃိသတးန့ၣ်ဒီး အခးပိၢ်ဖးဘၣ်ဆိဝဲဒၣ်တလီၤတဲာ်တုၤဝဲဒၣ်လၢအကီၢ်ပူၤဘၣ်န့ၣ်လီၤ. အဝဲဒၣ် Lukashenko လၢကဲဝဲဒၣ် Belarus အကီၢ်ခိၣ်တဲဝဲဒၣ် Zelensky န့ၣ်နီၤ တဲဝဲဒၣ်လၢ Ukraine ခးဃီၤ မ့ၢ်အမ့ၢ်တမ့ၢ်ယတဘၣ်စ့ၢ်ဘၣ် ယတၢ်ကစီၣ်တဲဝဲဒၣ်ဒ်န့ၣ် မ့ၢ် Ukraine အိၣ်အကလဲၤခး Belarus မ့ၢ်အခးဝဲက့ၢ်ပျၢ်လဲၣ်နီၤ တမ့ၢ်လၢ Belarus လဲၤမၤတၢ်နီတမံၤက့ၢ်ဘၣ် နကသ့ၣ်ညါက့ၢ်ဘၣ်နီၤ ဘၣ်ဒီးဖဲန့ၣ်ဒီး အဝဲဒၣ် Zelensky က့ၤတဲကဒါက့ၤဝဲဒၣ်ဒီး ပဝဲဒၣ် Ukraine န့ၣ် ပတခးဃီၤကျိဖးဒိၣ်ဘၣ်နီၤ လၢ Belarus ဟဲခးဃီၤပှၤဆိဃီနီၤ တဲဝဲဒၣ် ဟဲခးဃီၤပှၤဆိလၢကျိဖးဒိၣ် ဘၣ်န့ၣ်ဖဲန့ၣ် Belarus က့ၤတဲကဒါက့ၤဒီးဝဲဒၣ်လၢ ပဝဲဒၣ် Belarus န့ၣ် ပတခးဝဲဒၣ် Ukraine ဘၣ်နီၤ ပတခးဝဲဒၣ် Ukraine ဘၣ် ပတဒုးလီၤပသးဒီး Ukraine ဘၣ်နီၤ ဘၣ်ဆၣ်သနာ်က့န့ၣ်နီၤ မုၢ်တနံၤလၢအဒိ အဝဲဒၣ် Ukraine မ့ၢ်ဟဲမၤဘၣ်ပှၤတၢ်မံၤမံၤ မ့ၢ်ဟဲမၤသံဘၣ်ပထံဖိကီၢ်ဖိ မ့ၢ်ဟဲမၤဆိပှၤမ့ၢ်နီၤ မ့ၢ်ဟဲခးဆိပှၤဒီး ပကခးပကဒုးလီၤနီၤ တဲဝဲဒၣ်ဒ်န့ၣ် အဃိသတးန့ၣ်ဒီး တၢ်ကစီၣ်အီၤဒီးပာ်ဖျါဝဲဒ်န့ၣ်လီၤနီၤ မ့ၢ်ယကနၣ်ဂ့ၤလၢက့ၤန့ၣ်လၢအပူၤကွံာ်ဟီဒီး အဝဲ Belarus ဒီး မ့ၢ်တဲလိၤလိၤဟီဒီး အခးဟီဒီး အတခးက့ၤ Russia တၢ်ဒံးဘၣ် ဘၣ်ဆၣ်သနာ်က့ဒီး မ့ၢ်ကွၢ်တကပၤဒီး အိးထီၣ်န့ၢ်ဝဲဒၣ်အကျဲဒ်သိးလၢအပူၤကွံာ်လၢတၢ်ဒုးစးထီၣ်ခီၣ်ထံးန့ၣ်ဧါ Russia လဲၤခးတၢ်လၢမုၢ်ထီၣ်တခီပၤလၢဝ့ၢ်ခိၣ်န့ၣ် အလဲၤခီဖျိမတၤလီၤ လဲၤခီဖျိ Belarus အသုးအသံၣ်သ့ၣ်တဖၣ်န့ၣ် လဲၤဆီလီၤဖဲ Belarus အကီၢ်ပူၤန့ၣ် ခးဃီၤတၢ်လဲၤလိာ်အဃိန့ၣ် အိးထီၣ်န့ၢ်ဝဲဒၣ်ကျဲလၢ Russia ဝဲဒီး မ့ၢ်တၢ်မၤစၢၤဝဲဒၣ် Russia ကျဲတကဘိန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ တၢ်သဘံၣ်သဘုၣ်တခဲခဲအိၣ်ထီၣ် အဃိန့ၣ်န့ၣ် အဝဲဒၣ် Lukashenko နီၤ Belarus အကီၢ်ခိၣ်န့ၣ် အပျံၤတၢ်အဘၣ်ယိၣ်တၢ်အဃိန့ၣ်နီၤ တဲဝဲဒၣ်လၢ မ့ၢ်အဟ့ၣ် reason လၢပှၤကန့ၢ်ဘၣ်က့ၤ nuclear ယတသ့ၣ်ညါက့ဘၣ်နီၤ အဝဲတဲဝဲဒၣ်လၢခီဖျိသးလၢ Ukraine ခးဃီၤဝဲဒၣ်ကျိဖးဒိၣ်ခံဖျၢၣ် ခံဘျီလံ အဃိသတးန့ၣ် တစဲးလၢသးဂီၢ်လၢၤဘၣ်နီၤ သးကဘၣ်ဆီလီၤဃာ်လၢခါဆူမဲာ်ညါ ပှၤမ့ၢ်ဟဲဒုးသးခးသးန့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် နကထံၣ်ဝဲဒၣ်တၢ်ဂီၤမူဖဲတခါအံၤနီၤ ဒီပုၢ်ဝဲၢ်တၢ်တရၢအံၤန့ၣ်နီၤ အဝဲဒၣ် ပာ်ဖျါဝဲဒၣ်ဒ်အံၤနီၤ ခဲခဲအံၤန့ၣ်နီၤ Taiwan နီၤ က့ၤကဒါလၢ Taiwan တဘ့ၣ်တစဲး Taiwan ဒီးတရူးန့ၣ်နီၤ အဝဲဒၣ် Taiwan န့ၣ် ခဲခဲန့ၣ် အထံၣ်ဘၣ်ဝဲဒၣ်တၢ်ဒိတၢ်တဲာ်လၢ Ukraine ဒီး Russia အဃိသတးန့ၣ် ထီဘိလီၤပသ့ၣ်ညါ Taiwan အတၢ်ကီတၢ်ခဲဒီး အဝဲဒၣ်တရူးန့ၣ် အတၢ်သဘံၣ်သဘုၣ်န့ၣ် အိၣ်ပာ်ဒ်လဲၣ်န့ၣ် ပသ့ၣ်ညါလီၤနီၤ. လၢတၢ်စဲန့ၣ်အဃိန့ၣ် Taiwan နီၤ တဲဝဲဒၣ်လၢခဲခဲန့ၣ် အဝဲသ့ၣ်န့ၣ် ခးလိအသးတၢ် ဒုးလိအသးတၢ်နီၤ ပှၤပိာ်မုၣ်ပိာ်မၢၤသ့ၣ်တဖၣ်န့ၣ် မၤလိအသးလၢ first aid မ့ၢ်နီၤ တၢ်ကူစါယါဘျါ emergency တၢ်ဒုးတၢ်တရၢန့ၣ်မ့ၢ်နီၤ ဘၣ်မနုၤအဃိလဲၣ် မုၢ်တနံၤအဝဲဒၣ်ဖဲလၢတရူးမ့ၢ်စူးဃီၤ အဝဲသ့ၣ်ဒ်သိးလၢ အဝဲဒၣ် Ukraine ခဲခဲနာ်က့ ထံၣ်အထံၣ်ဝဲဒၣ်ဒိ Ukraine န့ၣ်ဒၣ် ပှၤမၤစၢၤနာ်က့ တချုးအခံဒိၣ်ဒိၣ်ဘၣ်မ့ၢ်နီၤ, တၢ်မၤစၢၤသ့ၣ်တဖၣ်န့ၣ် delay နီၤ ထံၣ်ထါနီၣ်ထီၣ်ကန့ၣ်အဃိန့ၣ် အဝဲသ့ၣ်ဒိးဝဲတၢ်ဟဲဒုးအပိၢ်တကဲးဘၣ်နီၤ, မုၢ်တနံၤလၢခဲကိး ပှၤမ့ၢ်ဟဲမၤဝဲဒၣ် Taiwan တရူးမ့ၢ်ဟဲမၤဝဲသ့ၣ်နာ်က့ဒီး ခဲကိးကဲထီၣ်စ့ၢ်ကီးန့ၣ် အဝဲသ့ၣ်ထံၣ်တၢ်မၤလိဒီးကတီၤဆိလၢအသး ခဲ ဖရဲးထံလိအသးနီၤ, ပိာ်မုၣ်လၢအလီၢ် ပိာ်ခွါလၢအလီၢ် တဂၤတဂၤလၢအဝဲသ့ၣ် ပှၤစးဒးပၠးန့ၣ် stop the war နွံမတၤ ကဲထီၣ်သးန့ၣ်နီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးပကလဲၤကဒီးလၢအဂၤတခါနီၤ, တနံၤညါအံၤန့ၣ် ဒီပုၢ်ဝဲၢ်တၢ်ကစီၣ်န့ၣ် အဝဲတအိၣ်အါဘၣ်နီၤ, ယကွၢ်တၢ်ကစီၣ်အိၣ်တစဲးဖိလီၤ, တၢ်ဒုးတၢ်ယၤအဂ့ၢ်န့ၣ် အိၣ်ဝဲဒၣ်ဖဲဖဲန့ၣ် ဒီးအဝဲဒၣ် ဘၣ်ဃးဒီး အဂၤတခါန့ၣ်နီၤ, အဝဲ Czech နီၤ, Czech န့ၣ်နီၤ တဲဝဲဒၣ်လၢပာ်ဖျါဝဲဒၣ်လၢတၢ်ကစီၣ်ပူၤန့ၣ် ကဆှၢန့ၢ်ဝဲဒၣ် Ukraine အကဘီယူၤနီၤ, ကဘီယူၤတရၢန့ၣ် တမ့ၢ်ကဘီယူၤလၢအပီၣ်ထီၣ်သီခဲခဲအံၤလၢပတီၢ်ထီဘၣ်, မ့ၢ်ဝဲဒၣ်ကဘီယူၤလၢအသူဝဲဒၣ်လၢ Soviet အစိၤန့ၣ်နီၤ, ပာ်ဝဲ ပကနၣ်ကပှ့ၤဝဲလၢအသီမ့ၢ်နီၤ, အဃိန့ၣ် အလီၢ်လံၤတရၢန့ၣ် အီၤဒုးဒီးအဝဲကမၤစၢၤဝဲဒၣ် Ukraine န့ၣ်လီၤ. ဒ်န့ၣ်အသိး အဝဲဒၣ် Slovakia နီၤ, Slovakia နာ်က့န့ၣ် တဲဝဲဒၣ်လၢပာ်ဖျါဝဲဒၣ်လၢအဲၣ်ဒိးဆှၢန့ၢ်ဝဲဒၣ် Ukraine အကဘီယူၤလၢအကိးဝဲဒၣ် M29 နီၤ, M27 နီၤ, ကဆှၢန့ၢ်ဝဲဒၣ်လၢကျဲဖဲလဲၣ် မ့ၢ်ကဘၣ်ဆှၢအပိၢ်စၢ်ကဲလဲၣ်ဟီဒ်န့ၣ် အတၢ်ကီတၢ်ခဲအိၣ်ကဒီး အဲၣ်ဒိးဒီးအဲၣ်ဒိးဆှၢဝဲဒၣ်လံနီၤ, ကဘၣ်လဲၤဆှၢဖဲလဲၣ်တီၤလဲၣ်နီၤ, အဒိလဲၤဆှၢလၢ အဝဲဒၣ်မ့ၢ်လဲၤနီၢ်ဃီဧါဒီး ဘၣ်ယိၣ်ဒၣ်လၢ Russia ကခးဃီၤပိၢ်ဖးဟးဂီၤနီၤ, မ့ၢ်လဲၤဆှၢလၢဟီၣ်ခိၣ်တပၤဒီး မ့ၢ်ဘၣ်လဲၤဆှၢကကျဲဖဲလဲၣ် အတၢ်တစံးနီတပူၤပူၤဘၣ်နီၤ, အတၢ်ကီတၢ်ခဲအိၣ်ထီၣ်ဘျီခံမံၤမံၤန့ၣ် အဝဲဒၣ် Slovakia ဒီးအဝဲဒၣ်ကဲစ့ၢ်ကီးဝဲဒၣ် ပကတဲကလဲၣ် NATO အ member ဒီးအဝဲဒၣ်အိၣ်မ့ၢ်လဲၤဆှၢန့ၢ်ကဒီး Ukraine အကဘီယူၤကန့ၣ် ကကဲတၢ်ထီဒါလိၤလိၤကဒီးဒီး Russia ဒီးအဝဲဒၣ်ဒ်န့ၣ်အသိး Russia မ့ၢ် အကကဲကဒီးဝဲ NATO နီၤ, ခီမ့ၢ်အဝဲကဲ NATO member ဒီး အမ့ၢ်လဲၤမၤဝဲဒၣ်ကဲန့ၣ် အကဲဒ်သိးလၢ NATO န့ၣ် လဲၤစ့ၢ်ကီးဝဲဒၣ် Russia လီၤ. အဃိန့ၣ် တၢ်ကီလီၤနီၤ, ပှၤအဲၣ်ဒိးမၤစၢၤန့ၣ် ပှၤမၤစၢၤတသ့တလၢတပှဲၤဘၣ် အပိၢ်စၢ်ယဲန့ၣ်နီၤ, ကဲထီၣ်တၢ်ကီတၢ်ခဲဒီး အဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် တ delay ဒီးအဝဲဒၣ် ပှၤထီၣ်ဝဲဒၣ်အဂ့ၢ်န့ၣ် န့ၢ်ဖျၢၣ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 ်န့ၣ်လီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤ. မ့မ့ၢ်လၢအဝဲတခါကတၢၢ်တခါန့ၣ်နီၤ, တနံၤညါတၢ်ကစီၣ်စးဒီပုၢ်ဝဲၢ် အဝဲန့ၣ် အဲကလံးနီၤ, အဲကလံးန့ၣ် တဲဝဲဒၣ်လၢတၢ်ဒုးမ့ၢ်ဝံၤန့ၣ်နီၤ, အၢၣ်လီၤဝဲဒၣ်လၢကမၤစၢၤဝဲဒၣ် Ukraine လၢတၢ်သူၣ်ထီၣ်သ့ၣ်တဖၣ်လၢဟးဂီၤလၢအကဲဝဲဒၣ်ကၠိမ့ၢ်ဂ့ၤ, တၢ်ဆါဟံၣ်မ့ၢ်ဂ့ၤသ့ၣ်တဖၣ်န့ၣ်နီၤ, အဝဲကမၤလၢ အဝဲအၢၣ်လီၤဝဲဒၣ်မ့ၢ်နီၤ, အကကဲကၠီဖၣ်ဒ်သိးလၢအကကဲဝဲဒၣ် ပှၤလၢအမၤစၢၤဝဲဒၣ်လိၤလိၤနီၤ, ဖဲအဂ့ၤကတၢၢ် ကၠိဟးဂီၤညါအဖျၢၣ်တဘျုးကထိ ဘျီဒီးတၢ်ဆါဟံၣ်နာ်က့န့ၣ် တဘျုးကယၤနီၤ, ဒီပုၢ်ဝဲၢ် လၢ Ukraine အကီၢ်ခဲခဲအံၤန့ၣ် နာ်က့ဒီးတဲဝဲဒၣ်လၢ 2023 ဒီး 2023 တီၢ်ပူၤန့ၣ် ကဘှီဂ့ၤထီၣ်က့ၤဝဲတၢ်သ့ၣ်တဖၣ်န့ၣ်ဒီး 2023 တၢ်ဒုးမ့ၢ်ဝံၤဒီး နဘှီဂ့ၤထီၣ်ဂ့ၤဝဲန့ၣ်နီၤ, တၢ်ဒုးမ့ၢ်တဝံၤမ့ၢ်တကတၢၢ်ဒံးဘၣ်ဒီး တလိၣ်တဘှီဒံးဘၣ် ယတၢ်ဆိကမိၣ်မ့ၢ်နီၤ, နာ်က့ဒီးမ့ၢ်ဘှီဝဲဒၣ်လၢမုၢ်တနံၤအီၤဒီး အဲကလံးကမၤစၢၤအီၤမ့ၢ်နီၤ, အဲကလံးပာ်ဖျါထီၣ်ဝဲဒၣ်အတၢ်ပာ်သးယဲၢ်န့ၣ်နီၤ, တနံၤညါအံၤတၢ်ကစီၣ်အိၣ်ပှဲၤန့ၣ်လီၤ, ဒီပုၢ်ဝဲၢ်အိၣ်လီၤ 13 မံးနံးနီၤ, သုကနၣ်ဝဲဒၣ်ချ့လီၤနီၤ. ကွၢ်တၢ်ဒုးကဲထီၣ်သးလီၢ်ကျဲဖဲဖဲနီၤ, သးအံၤမုၢ်ထီၣ်တကပၤ အိၣ်ထဲ Russia ကျိာ်လီၤဖးတဘၣ်ဘၣ်နီၤ, နာ်က့ဒီးပတဲဘၣ်န့ၣ်သးလၢ အဝဲတၢ်လီၢ်မုၢ်ထီၣ်တကပၤန့ၣ်ဒုး ဝ့ၢ်န့ၣ် ဘၣ်ယၤအဝဲဒၣ် Ukraine န့ၣ် Russia န့ၣ် အမၤန့ၢ်ဒၣ်ဝ့ၢ်အဖျၢၣ် အဖျၢၣ် 100 ဘျဲၣ် ဖဲမုၢ်ထီၣ်တကပၤန့ၣ် ထဲဝ့ၢ်လီၤနီၤ, ထဲဝ့ၢ်န့ၣ် အဖျၢၣ် 100 ဘျဲၣ်ညါနီၤ. နာ်က့ဒီးအတၢ်မၤန့ၢ်ဒၣ်နာ်က့ အဝဲ အတၢ်ရှူလၢပီၣ်လဲၣ်တခီပၤန့ၣ် ကဘီသ့ၣ်မနုၤသ့ၣ်ဟးဂီၤက့န့ၣ် လီၤလၢ ရှူညါဖးအါညါက့နီၤနီၤ, အဝဲလၢအချံလၢလီၤကဘျၢဝဲဒၣ်တဘ့ၣ်ခံဘ့ၣ်န့ၣ် လီၤလၢက့ညါလၢ အကကွဲၢ်န့ၣ် ဒိးက့ၤမးတဘၣ်လၢၤဘၣ်နီၤ. ယကဖးဝဲဒၣ် comment က့ Hi Karen, Karen Ukraine News မံၤထီၣ်ဒီးအသီတဖျၢၣ်ဒီး မံၤဟဲထီၣ်ဒီးအသီတဖျၢၣ် Karen Ukraine News. Okay နီၤ, တဘၣ်ထီၣ်န့ၣ်မ့ၢ် hello hello everyone နီၤ. အဃိသတးန့ၣ် တနံၤညါဒ်တၢ်ကစီၣ်စှၤလီၤ, ပကထံၣ်လီၤကဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤနီၤ. ဒီပုၢ်ဝဲၢ် တၢ်ကစီၣ်သန့ဒ်ယမၤထဲလီၤ Karen ဒီးလၢထီၣ်န့ၣ် ဘၣ်ယၤတဘျီတခီၣ်န့ၣ် ပီချုးပီချုးလီၤ ယတၢ်လဲၤအါထီၣ်ဒီးအသီတဘ့ၣ်ဒီးလီၤဒီး မၤလံတဘျီလံတဘျီနီၤ, ကတဘၣ်နီတမံၤဘၣ်.